Okay, okay. တနံၤ 11 သီနီၤ, တနံၤ 11 သီ, ယအိၣ်ဒီး တၢ်ဂံၢ်ဟ့ၣ်ဘါယဖိယလံၤ, တၢ်ဂံၢ်ဟ့ၣ်ဘါယသုးခိၣ်သုးနၢ်, သုးခိၣ်သုးနၢ်လၢအဒုးတၢ်ယၤတၢ်သ့ၣ်တဖၣ်, ယအဲၣ်ဒိးဟ့ၣ်သဆၣ်ထီၣ်အဝဲသ့ၣ်ခံ, ဒီးယအဲၣ်ဒိးဟ့ၣ်ဂံၢ်ဟ့ၣ်ဘါအဝဲသ့ၣ်, ဒီးတၢ်ဂ့ၢ်ဂုၤဂၤကလုာ်ကလုာ်နီၤ. တချုးလဲၤဆူ တၢ်ဟ့ၣ်ဂံၢ်ဟ့ၣ်ဘါလီၤ, တၢ်ဒုးသ့ၣ်ညါလိာ်သးလၢ တၢ်ဟ့ၣ်ဂံၢ်ဟ့ၣ်ဘါအကတီၢ်ဒံးဘၣ်အဃိဒီး ပကဆၢဂ့ၤဆၢဝါလိာ်ပသး, ဒ်ပမ့ၢ်ကညီဖိတကလုာ်အံၤ ပအိၣ်ဒီး ထူဒိၣ်ယွၤဒိၣ်, ယွၤအိၣ်ဒီးပှၤအဃိ, ပတၢ်ပၢၢ်ဆၢအနံၣ် 70 ဘျဲၣ် တလီၤပှီၤဝံၤဒံးဘၣ်. ဘၣ်ဆၣ်န့ၣ် တၢ်ဂုာ်ကျဲးစၢးမၤလီၤပှီၤ လဲၤကူၣ်ဘၣ်ဆၣ်သနာ်က့ တလီၤပှီၤဘၣ်. အဃိန့ၣ် ခါဆူညါန့ၣ်ဒီး ယနာ်သပှၢ်ကတၢၢ်လၢပကအိၣ်ဒီးတၢ်ဆီၣ်ထွဲမၤစၢၤသကိးလိာ်သး ဒီးပကမၤနၢၤက့ၤတၢ်, ဒီးပကသူၣ်ထီၣ်ဆီလီၤက့ၤ ပလီၢ်အိၣ်လီၢ်ဆိး ဒ်အမ့ၢ်ကညီအထံအကီၢ် ကညီအဘီအမုၢ်အသိး ကန့ၢ်ကသ့အဂီၢ်, ခီပညီန့ၣ် ပလိၣ်ဘၣ်တၢ်စုလီၤဃုာ်မၤသကိးတၢ် ဒီဒူၣ်ဒီထၢ လၢယပှၤကလုာ်ဒီတကလုာ်ညါမ့ၢ်နီၤ. အဃိန့ၣ် သးအိၣ်ဆၢဂ့ၤဆၢဝါဘၣ်သု, မ်တၢ်ထံတၢ်တီကစၢ်ယွၤကအိၣ်ဒီးသု ကိးဒံကိးနီၢ်ဂၤဒဲးတက့ၢ်န့ၣ် မ့ၢ်ယတၢ်ဆၢဂ့ၤဘၣ်သုလီၤ. အဃိန့ၣ် တၢ်ဂံၢ်တၢ်ဆီၣ်ထွဲ တၢ်တိစၢၤမၤစၢၤ ဒ်အံၤလီၤ. အဃိန့ၣ် အခဲအံၤယထံၣ်ဘၣ်ဝဲဒၣ် ဖဲအသီ 10 မဟါဂီၤအံၤ သုးခိၣ်ဒါအဘီ, သုးခိၣ်အဲၣ်စ့ဝါ လၢအမ့ၢ်ဝဲဒၣ် KNDO အသုးကျိၤ ဒီးအဝဲသ့ၣ်န့ၣ် မၤနၢၤတၢ်အဘျီအါတ့ၢ်လံ. တခီလၢအဝဲသ့ၣ်စးထီၣ်တၢ်ဒုးတၢ်ယၤမၤနၢၤတၢ်ကွ့ၢ်ကွ့ၢ်လီၤ. နာ်က့န့ၣ် လၢတၢ်ကစီၣ်ဝဲဒုးသုကထံၣ်ဘၣ်လီၤ. တၢ်ပာ်ဖှိၣ်မၤသကိးတၢ် အဝဲန့ၣ် KNLA ပာ်, KNDO ပာ်, ဒီး PDF ပာ်, ဒီး DKBA ပာ်နီၤ, DKBA ကၠိဘျုးဒီးန့ၣ်, နမ့ၢ်ဖဲလၢ DKBA သုးခိၣ်ကၠီၤသဲၣ်တကပၤဒုးထီရီၤန့ၣ် ပာ်ထီရီၤလီၤမ့ၢ်နီၤ. အဃိန့ၣ် လၢတၢတတၢယတဲလံ ပှၤအိးထီၣ်တၢ်ဒုးဆိကတၢၢ်န့ၣ်မ့ၢ်ဒၣ် ယသုးခိၣ်ကၠီၤသဲၣ်လီၤ. Okay, ယကဟ့ၣ်ဂံၢ်ဟ့ၣ်ဘါဆိဝဲဒၣ် ယဖိယလံၤ အဒိၣ်ကတၢၢ်ခံဂၤ လၢအမ့ၢ်ဝဲဒၣ်သုးခိၣ်အဲၣ်စ့ဝါ ဒီးလၢအမ့ၢ်ဝဲဒၣ်သုးခိၣ်ဒါဘီ. အဃိန့ၣ် မ့ၢ်ဖိသၣ်လၢအလုၢ်ဒိၣ်ပှ့ၤဒိၣ်လၢအပှၤကလုာ်အဂီၢ်လီၤ. ပှၤသ့ၣ်တဖၣ်အံၤ အဃိန့ၣ် ပှၤသ့ၣ်တဖၣ်အံၤကြၢးလၢပဆီၣ်သခူထီၣ် ဒီးပတိစၢၤမၤစၢၤသ့ၣ်ဝဲလိၤလိၤ, မၤစၢၤသ့ၣ်ဝဲလိၤလိၤဒီး လၢတၢ်အီၣ်တၢ်အီပှ့ၤမ့ၢ်ဂ့ၤ, လၢမနုၤပှ့ၤမတၤပှ့ၤမ့ၢ်ဂ့ၤန့ၣ်ဒီး အဝဲသ့ၣ်နာ်က့ဒီး ဒ်တၢ်လိၣ်ဘၣ်ဝဲအသိးဒီး ကဒိးန့ၢ်ဘၣ်ဒၣ်ဝဲ ဂ့ၤဂ့ၤဘၣ်ဘၣ်, ဘျ့ဘျ့ဆှီဆှီန့ၣ် ယအဲၣ်ဒိးဆီၣ်သခူထီၣ်က့ၤ ပှၤထံဖိကီၢ်ဖိကမျၢၢ်သ့ၣ်တဖၣ်ဒ်န့ၣ်လီၤ. အဃိန့ၣ် ပမ့ၢ်ကွၢ်သုးခိၣ်ခံဂၤအံၤန့ၣ် ခါဆူညါကမ့ၢ်ပှၤလုၢ်ဒိၣ်ပှ့ၤဒိၣ်လၢအပှၤကလုာ်ကျါ ဖးဒိၣ်, ယပလၢၢ်ဘၣ်ဒ်န့ၣ်လီၤ. အဃိန့ၣ် ပှၤသ့ၣ်တဖၣ်အံၤခါဆူညါ ကမ့ၢ်ဝဲဒၣ်လၢသုးရ့ၣ်ခိၣ်သုးရ့ၣ်နၢ်ပတီၢ်န့ၣ် ပကွၢ်ကီးဖျါလီၤ. အဃိန့ၣ် အခဲအံၤဒုး အဝဲသ့ၣ်တတုၤလၢန့ၣ်ဒံးဘၣ်. နာ်က့န့ၣ် တဘၣ်နီတမံၤဘၣ်ဖုဒဲး ဂုာ်ကျဲးစၢးဆူၣ်ဆူၣ်, ဂုာ်ကျဲးစၢးဆူၣ်ဆူၣ်ဒီးအိၣ်ဒီးတၢ်ပလီၢ်သူၣ်ပလီၢ်သး, တၢ်လၢပဒူန့ၣ်ပဘၣ်ဆှါယံၤ တဲသု. အဃိန့ၣ် ဒီးခံမံၤတမံၤန့ၣ်ဒီး တၢ်မ့ၢ်လိၣ်တမံၤမံၤ ဒီးယအဲၣ်ဒိးလၢ သုကတဲကျၢၤယၤမးမး, တၢ်ဆီၣ်ထွဲမၤစၢၤန့ၣ် အလဲၤဒၣ်အကျိၤလိၤတလိၤန့ၣ် ယအဲၣ်ဒိးလၢသုကဆီၣ်ထွဲ, သုကတဲကျၢၤယၤမးမး ဖုဒဲး. အဃိန့ၣ် တၢ်လၢတၢ်ဆီၣ်ထွဲမၤစၢၤအံၤန့ၣ် ထီဘိန့ၣ်တဲလီၤ တဘျီတခီၣ်န့ၣ် လဲၤအကျိၤတလိၤဘၣ်အိၣ်လီၤ. အဃိန့ၣ် အခဲအံၤန့ၣ် သုးခိၣ်ခံဂၤအံၤ ခီဖျိလၢအတၢ်မၤနၢၤ တဆီဒီးတဆီန့ၣ်, အဃိန့ၣ် ပကပာ်ဖှိၣ်ထီၣ်လိာ်သး, တဂၤလၢပသနၢၣ်ဒၣ်ဝဲဒီး ပကဆှၢဟ့ၣ်တၢ်မၤစၢၤလိၤလိၤလၢအဝဲသ့ၣ်အိၣ်န့ၣ် ယအဲၣ်ဒိးဆီၣ်သခူထီၣ်ပှၤ ထံချၢကီၢ်ချၢသ့ၣ်တဖၣ်ဒ်န့ၣ်လီၤမ့ၢ်နီၤ. ဝံသးစူၤ သုကဆှၢလီၤတၢ်မၤစၢၤလိၤလိၤလၢအဝဲသ့ၣ်အိၣ် ဒီးအဝဲသ့ၣ်ကပှ့ၤဒုးအီၣ်ဝဲဒၣ်အဖိလံၤသ့ၣ်တဖၣ် ကသူဟီၣ်ဘီၣ် ယဲဒုးတၢ်လိၣ်မး တၢ်လိၣ်န့ၣ် ယတဲပာ်သုးခိၣ်အဲၣ်စ့ဝါဝံၤလံ လၢယကဆှၢန့ၢ်အီၤ ဒီးနီၢ်ကီၢ်န့ၣ် ယကဆှၢန့ၢ်အီၤလၢ အသီ10မဟါဂီၤအံၤ လဲၤသံကွၢ်ထီၣ်ဘၣ်ဘျီ ဘၣ်ပဲာ်ဘျီဒီး ပှၤပဲာ်ဂၤဘၣ်ဘျီ ဆှၢလီၤက့ၤလၢကီၢ်ပယီၤ တန့ၢ်ဘၣ်ဒီး တဆှၢလီၤက့ၤဘၣ်. အဃိန့ၣ် ယတဲကျၢၤဂီၤလၢယကဆှၢန့ၢ်အီၤလၢ တၢ်လိၣ်မ့ၢ်နီၤ. ဆိကမိၣ်ယကဆှၢန့ၢ်သ့ၣ်ဝဲဒီး ဆှၢအါတန့ၢ်ယဲဘၣ်နီၤ, ကန့ၢ်ဝဲဒၣ်တစဲးတမှဲးဖိ ဒီး အါအါဂီၢ်ဂီၢ်ဒီး ပမၤတဘၣ်မၤတပူၤယဲဘၣ်. ပကမၤဖဲတဂၤလၢ မၤန့ၢ်မၤန့ၢ်နီၤ. နာ်က့ယဖိယလံၤဒုး လၢသးအိၣ်ဆီၣ်ထွဲမၤစၢၤသကိးတၢ်တယၤဒုးအိၣ်လီၤ. အိၣ်ထီဘိလီၤ. အဃိန့ၣ်ဒီး ပကမၤစၢၤလီၤက့ၤသ့ၣ်ဝဲကသူပှ့ၤ လၢအတၢ်ဒုးမဟါဂီၤ ဘၣ်ဃးဖဲ အဝဲဒၣ်လ့က့ၢ်ကီးနီၤ. လ့က့ၢ်ကီးအံၤန့ၣ် ပဟဲစုာ်လီၤဘီဝဲအံၤန့ၣ် လီၤဂာ်ပာ်ဒီး တၢ်ဆူးတၢ်ပျၢ်နီၤ. နာ်က့န့ၣ် တဘၣ်နီတမံၤဘၣ်. အဃိန့ၣ် တၢ်ထံတၢ်တီကစၢ်ယွၤအိၣ်ဒီးပှၤလီၤ. အဃိန့ၣ် ယက မဟါဂီၤလ့က့ၢ်ကီးအံၤန့ၣ် အဖီၣ်န့ၢ်ဝဲပယီၤ သုးဒ့ခိၣ်တဂၤ ဒီးပယီၤဒုး အသုးကျိၤတဘိန့ၣ် တၢ်တမ့ၢ်လၢအိၣ်အါဒီးနီၤ, အိၣ်ပှၤကညီ45ဒီး အဝဲသ့ၣ်ထၢက့ၤဝဲ ဘိကလၢာ် တဲညီသ့လီၤ. တၢ်ဒုၣ်ဒါဒုးတုၤလၢသံစူၤပူထီၣ်သး ကကန့ၣ် သံ ဝဲကၠီဒုးယါန့ၣ် တခံတီၤသၢတီၤဒုး ဘိကလၢာ်အဃိန့ၣ် တမ့ၢ်ပှၤခးတတီၤဒီး အဃိန့ၣ် ခဲအံၤန့ၣ် တၢ်ဒုးန့ၣ် ယကပျးသုမ့ၢ်နီၤ, ယကပျးသုကဲဖိလီၤ. Internet ဂၤတအိၣ်အီၤဒဲး အဲ့လို ဗိုလ်တွေကိုပဲ ဖမ်းတာ သိလား။ ဒီသေနတ်ကို သိလား။ ဒီသေနတ်ကို သိလား။ ဘာသေနတ်လဲ။ အေး ဗိုလ်ကြီး။ အာ မင်း ဒါ ခဏ ဝင်ခိုင်းတယ်။ ပြောရအောင် ခဏလေး တော်ပြီ တော်ပြီ။ မင်းတို့ ငါပြောမယ် မင်းတို့ မပြောနဲ့။ နားကြ။ အဝဲန့ၣ် PDF နီၤ, အဝဲကၠီဒုန့ၣ် ဖီၣ်န့ၢ်ဝဲဒၣ် ပယီၤအသုးဒ့ခိၣ်တဂၤ, ဟဲယဲတဲ ကိးဝဲဒၣ်ဘိယံဘိယံသုနၤ, အဃိန့ၣ် တၢ်ဒုးမဟါဂီၤအံၤန့ၣ် အဝဲပယီၤဟဲကွံာ်လီၤတၢ်လၢကဘီယူၤနီၤ. အဝဲအံၤ ပသုးခိၣ်အဲၣ်စ့ဝါဆှၢန့ၢ်ယၤနီၤ, ဆှၢညါတၢ်ဒုးအါမးပှၤအံၤ, သုးခိၣ်အဲၣ်စ့ဝါ သုးခိၣ်ဒးဘီသုထံၣ်ဧါ, အဃိန့ၣ် ပသုးခိၣ်တရၢအံၤ အဝဲအံၤ သုးခိၣ်ဒးဘီသုထံၣ်ဧါ. အဃိန့ၣ် ပတဟ့ၣ်ဂံၢ်ဟ့ၣ်ဘါဘၣ် ပတမၤစၢၤဘၣ် တသ့ဘၣ်နီၤ, အဃိန့ၣ် ယအဲၣ်ဒိးတဲသုဒ်န့ၣ်လီၤ. အဃိန့ၣ် တၢ်ဒုးတၢ်ယၤ အဝဲသ့ၣ် ပယီၤ အအံၤပယီၤကဘီယူၤဟဲ ဟဲစူၤလီၤဘိထံၣ်ဧါ. ပယီၤကဘီယူၤသုထံၣ်ဧါန့ၣ် ဒုးနဲၣ်သုကဲးကဲးလီၤနီၤ အဝဲ အဃိန့ၣ် ယအဲၣ်ဒိးတဲဒ်လီၤ. ပပှၤကလုာ် ပပှၤကလုာ်ပသုးမုၢ်သံၣ်ဘိ ပသုးဖိသံၣ်ဖိရၢဟ့ၣ်လီၤသးတဘၢၣ်ဘၢၣ်အံၤ ပတဆီၣ်ထွဲမၤစၢၤဘၣ်ဒီး ပအိၣ်တသ့ဘၣ်မး. အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. အဃိန့ၣ် ပကဆီၣ်ထွဲမၤစၢၤသကိးနီၤ. ကဆီၣ်ထွဲမၤစၢၤသကိး, ဒီးယဖိယလံၤရၢအံၤမ့ၢ်ပှၤဖိသၣ်လၢအနုာ်လီၤနၢ်ဘှါလီၤအဃိန့ၣ် ယသးခုဒိၣ်မး, အဃိန့ၣ် နာ်က့တၢ်ဂ့ၢ်အါမံၤ ယသ့ၣ်ညါဘၣ်လၢအဝဲသ့ၣ်အိၣ်လီၤ. တၢ်ဂ့ၢ်အါမံၤ, သနာ်က့ယထုးဖျါဘၣ်, ယထုးဖျါဒံးဘၣ်, ယကခိးကွၢ်တၢ်အိၣ်သးတဆီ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 , ခိၣ်နၢ်လၢမတဂၤဂ့ၤ, ခိၣ်နၢ်လၢမတဂၤတဂ့ၤဘၣ်လဲၣ်န့ၣ် ယကခိးကွၢ်ဒံးတဆီတဆီ, ယတတဲတၢ်နီတမံၤဘၣ်ခဲအံၤ, okay. ကလဲၤက့ၤဒီးဆူညါတခါဒီး, ဆူညါတခါအံၤန့ၣ် အဝဲဒၣ် အဝဲယပုၢ်တဂၤ, အဝဲသးအိၣ်ဆီၣ်ထွဲမၤစၢၤဝဲသကိးတၢ်ဒီးယၤဒီး, အဝဲဖီၣ်လီၤစုမၤသကိးတၢ်ဒီးယၤ, အဝဲအံၤန့ၣ် အိၣ်လၢ North Carolina နီၤ, အိၣ်လၢ North Carolina ဃီ, အဝဲကွဲးတဲအံၤ ဝဲၢ်ဒိၣ်ဧၢ တဲဝဲသး, ကိးယၤလၢသရၣ်မးနီၤ, ယသးယတမ့ၢ်သရၣ်ဒီး, ကိးယၤဝဲၢ်ဒိၣ်, ဝဲၢ်ဒိၣ်ဖုကစၢၢ်နီၤ, အဝဲစံ အအံၤစံ ဆှၢန့ၢ် သုးခိၣ်အဲၣ်ခွံ အတၢ်အီၣ်ပှ့ၤ, ပှၤအမံၤလၢအဟ့ၣ်မၤဘူၣ်စ့နီၤ, တဲဝဲဒၣ် ပှၤလၢအမံၤဟ့ၣ်မၤဘူၣ်စ့န့ၣ် ပှၤတရၢအံၤ တမ့ၢ်ပှၤ ธรรมดา ဘၣ်, ခီဖျိလၢအဲၣ်အပှၤကလုာ်အဃိန့ၣ် ဒ်သိးယတဲ ယပျၢ်လီၤလိာ်ကွဲလဲၣ် ယလဲၤအီၣ်တၢ်ဒီးယဖိယလံၤမဟါဂီၤတဘ့ၣ်န့ၣ် နာ်က့ယတတီၣ်ထီၣ်လၢ YouTube ဘၣ်. ယပျၢ်လီၤလိာ်ကွဲလဲၣ်ဝဲန့ၣ် ယတဲလံ ပအိၣ်လၢကီၢ်အမဲရကၤအံၤန့ၣ် ပမၤသ့ပအီၣ်သ့ ပမ့ၢ်တကနၣ်ဃုာ်ပှၤဘၣ်နာ်က့န့ၣ် တၢ်ဂ့ၢ်ကီတအိၣ်ဘၣ်. အနီၢ်ကီၢ်န့ၣ် ကဲဝဲပထံပကီၢ်လံ. တုၤလၢပအိၣ်ဒီးပမၣ်ပိၣ်တ့ၢ်ဘျီန့ၣ် ကဲပထံပကီၢ်လီၤ. သနာ်က့န့ၣ် ပသးတလၢာ်ပပှၤကလုာ်ဘၣ်. ဒီးပသးကညီၤဘၣ်က့ၤပပှၤကလုာ်ဒံးအဃိ လၢတၢ်ဆီၣ်တံၢ်မၤနၢၤ ပပှၤဒီတကလုာ်ဒီး အဃိန့ၣ် ပပာ်တီၢ်တသ့ဘၣ် ဒီးပဘၣ်အံးထွဲကွၢ်ထွဲဒီးဘၣ်ကဟုကယာ်လိာ်သး. ဒီးအဃိန့ၣ် ဒ်န့ၣ်စ့ၢ်ကီး အအံၤပှၤဆီၣ်ထွဲမၤစၢၤတၢ် အဝဲဒၣ်ဆီၣ်ထွဲမၤစၢၤလၢသုးခိၣ်အဲၣ်ခွံလိၤလိၤလီၤ. အဝဲဒၣ်န့ၣ် ပှၤတၢတဂၤန့ၣ် ဖုသရၣ်ဒိၣ် မၤစၢၤ, ဖုသရၣ်ဒိၣ်မၤစၢၤ, မၤစၢၤတၢ်တဘျုးဘျီလံ, သရၣ်ဒိၣ်တဂၤအံၤ, ကဲလၢသရၣ်ဒိၣ်သးအိၣ်အပှၤကလုာ်, ဖုသရၣ်ဒိၣ်မၤစၢၤ, ဖုသရၣ်ဒိၣ်မၤစၢၤ, ခံ, ဖံသရၣ်မုၣ် တၤလၣ်, အန့ၣ်နာ်က့မၤစၢၤတၢ်တဘျုးဘျီလံ. မၤစၢၤ, ပှၤတရၢသရၣ်, တၢ်အိၣ်ဖှိၣ်သရၣ်ပာ်ဖျါထီၣ်လံာ်စီဆှံကၠိမတၤကၠိခဲလၢာ်လီၤ. သၢ, သရၣ်ဝ့ဝ့နီၤ, ပှၤရၢအစုတဃၢဘၣ်, သရၣ်ဒိၣ်မၤစၢၤန့ၣ်တပီၤ, သရၣ်မုၣ်တၤလၣ်န့ၣ်တပီၤ, သရၣ်ဝ့ဝ့န့ၣ်တပီၤ, သရၣ်ဘၣ်ဆိၣ်ဂ့ၤဒဲ, သရၣ်ဘၣ်ဆိၣ်ဂ့ၤဒဲန့ၣ်တပီၤ, သရၣ်မုၣ် ကီၢ်, သရၣ်မုၣ်ကီၢ်, ကီၢ်ကးဖီဒဲတပီၤ, မ့ၢ်ယဖးလံာ်ဂၤမ့ၢ်ဘၣ်နၤ, မ့ၢ်ကမၣ်ဝံသးစူၤနီၤ, ကီၢ်, ကီၢ်ဖီဒဲတပီၤ, ဝံၤဒီးန့ၣ် ဃုဂၤတဂၤန့ၣ် ယၤစီၤဟူ ယၤ စီၤဟူဒိၣ်တပီၤ, နွံ, သရၣ်မုၣ်မံခ့ 20, အဝဲဒၣ်စ့ပာ်ဖှိၣ်ခဲလၢာ်န့ၣ် စ့ပာ်ဖှိၣ်ခဲလၢာ်န့ၣ် ဃုပီၢ် 20, အဃိန့ၣ် စ့ယိၤန့ၢ်ဝဲဒၣ်ခံကလးနီၤ, စ့ယိၤန့ၢ်ဝဲဒၣ်ခံကလး, လၢသရၣ်အဲၣ်ခွံ လၢသုးခိၣ်အဲၣ်ခွံအဂီၢ်မ့ၢ်နီၤ, လၢသုးခိၣ်အဲၣ်ခွံ ဒိးန့ၢ်ဘၣ်ဂ့ၤဂ့ၤလီၤန့ၣ် အဝဲန့ၣ် အဝဲကွဲးဒုးသ့ၣ်ညါက့ၤယၤဒ်န့ၣ်နီၤ, ကွဲးဒုးသ့ၣ်ညါက့ၤယၤန့ၣ် လၢနပုၢ်စီၤဟူဒိၣ်နီၤ, နပုၢ်စီၤဟူဒိၣ် အဃိန့ၣ် သးခုဒိၣ်မးနီၤ, ပပှၤကလုာ်န့ၣ် အဲၣ်လိာ်သး, သ့ၣ်ညါလၢယဆှၢ သ့ၣ်ညါလၢယဆှၢလီၤန့ၢ်သုးခိၣ်အဲၣ်ခွံဘျီဒီး အဝဲသ့ၣ်န့ၣ်ဆှၢမၤစၢၤလီၤ လၢအပူၤကွံာ်မဟိမဟိန့ၣ် သုးက့ခိၣ် သုးက့လွံၢ် သုးက့ခိၣ်ဖီၣ်လီၤစုဒီးယၤန့ၣ် ယပျၢ်လီၤတၢ်ကစီၣ်ဘျီန့ၣ် က့န့ၣ်လီၤလီၤ. အခဲအံၤ သုးက့ခိၣ်အဝဲလီၤမၢ်တဒၣ်ယၤနၤ ပှၤန့ၣ် အလီၤမၢ်တဒၣ်ယၤမ့ၢ်အကဲထီၣ်ပယီၤအကုၢ်ဧါ ယဒွးတဘၣ်ဘၣ်. အဃိန့ၣ် အဝဲလီၤမၢ်တဒၣ်အံၤန့ၣ် မ့ၢ်ကဲထီၣ်အဖါတံၢ်ကွဲးထူဝ့ကုၢ်ဧါ. အဃိန့ၣ် ယဒွးတဘၣ်ဒီး ယနၢ်ဟူလၢ ပှၤဖိဒံဖိသၣ်အတဲယၤ သုးက့ခိၣ်န့ၣ်မ့ၢ်တဲတၢ်နၤဒုး ပှၤထူလီၤတဲာ်အီၤဆိဆိလီၤ. အဃိန့ၣ် ဘၣ်ဒီး ပျံၤဝဲလၢအလီၢ်ကလီၤတဲာ်အသး အဃိန့ၣ် တဲတၢ်ဒီးယၤတဘူၣ်တဘၣ်နီတမံၤဘၣ်. OK လီၤ ယနၢ်ပၢၢ်အီၤသ့လီၤ တလိၣ်တဲတၢ်ဒီးယၤဘၣ်. ထူကစၢၢ်န့ၣ် တမ့ၢ်တၢ်နီတမံၤဒီး ထူကစၢၢ်ကဲကမျၢၢ်လီၤဒီး ကဲကမျၢၢ်ဖိလီၤဒီး ပှၤမ့ၢ်သးဟ့အီၤပတီၢ်တုၤလၢန့ၣ် စ့ၢ်ကီးပဝဲလီၤ. မ့ၢ်ဧါ. အဃိန့ၣ် တဂၤလၢအသးဝဲ ပပၢအီၣ်ကီၢ်သူလ့ၤလၢအသးဝဲမ့ၢ်န့ၢ်ယါန့ၣ်ဒုး တွးအိၣ်ဝဲလဲၣ်နၤ, ယအဲၣ်ဒိးတဲ ပၢအီၣ်ကီၢ်သူလ့ၤလၢအသးဝဲမ့ၢ်န့ၢ်ယါန့ၣ်ဒုး ပကပၢတဂၤက့သုနီၤ. အဃိန့ၣ် ဘၣ်နီတမံၤဘၣ်. အဝဲဒုး ဖုကစၢၢ်တဲထဲန့ၣ်ဒုး သုဒွးဘၣ်လီၤသၢ မ့ၢ်ဝဲဆူလဲၣ် ပသုးခိၣ်ပတီၢ်ထီၣ်သ့ကဲ, သုးခိၣ်ပတီၢ်ထီၣ် လၢဘိၣ်မူ လၢမတၤမူ လၢဗျူဟာမှူး လၢတိုင်းမှူး ပတီၢ်ထီၣ်သ့ ပဝဲဒၣ်အံၤ ပကသူၣ်ထီၣ်ဆီလီၤကီၢ်သူလ့ၤအဘီမုၢ်, ကီၢ်သူလ့ၤပဒိၣ် ကီၢ်သူလ့ၤသုးမုၢ်ဒိၣ် ထီဘိပတဲလီၤဒီး, အဃိန့ၣ် တၢ်ရဲၣ်တၢ်ကျဲၤဒၣ်အံၤ အိၣ်လၢကမျၢၢ်စုပူၤလီၤ. တအိၣ်လၢ KNU NCA ဒီးစုပူၤဘၣ်. တၢ်လၢ KNU NCA န့ၣ် မ့ၢ်ဒၣ် ပှၤတူၢ်ဃာ်ပှၤသးတဖုလၢ အမၤအီၣ်ဆၢကီၢ်ပူၤဒီးဒုၣ်ဒါလီၤ. မုၢ်တနံၤန့ၣ် 2022 ဒီး 2023 န့ၣ် သုကဘၣ်ဘျ့ၣ် ကၢ်သိးပှၤဒီဘုလီၤ တွးတအိၣ်ဘၣ်. တၢ်ကမၤသုကံကံလီၤ အဝဲန့ၣ် ယအဲၣ်ဒိးသုတဲဒ်န့ၣ်လီၤ. အဃိန့ၣ် လီၢ်ခံကတၢၢ်ယအဲၣ်ဒိးက့ၤတဲကဒါက့ၤ လၢတၢ်ဆီၣ်ထွဲမၤစၢၤ သုးခိၣ်အဲၣ်စ့ဝါဒီးသုးခိၣ်ဒးဘီန့ၣ် ဝံသးစူၤပှၤလၢအသးအိၣ်နီၤ တမၢဆူၣ်သုဘၣ်. ပှၤလၢအသးအိၣ် မ့ၢ်တအဲၣ်ဒိးဆှၢလၢယစုပူၤဘၣ်နာ်က့ ဆှၢလီၤလိၤလိၤလၢ အသ့ၣ်ဝဲအိၣ် direct သ့, မ့ၢ်အဲၣ်ဒိးဆှၢခီဖျိလၢယအိၣ်န့ၣ် ဖဲတၢ်တချုးလိၣ်ဘၣ်အံၤန့ၣ် ဆှၢတၢ်လိၣ်လီၤယကဆှၢလီၤက့ၤ, မဟါဂီၤယလံၤဖိအိၣ်တဂၤနီၤ ပှၤတကုၢ်ခံဖိ အဝဲနီၣ်ထြၢးကါဖးဒိၣ်သနာ်က့ တအဲၣ်ယတဲဖျါထီၣ်မံၤဘၣ်. ဒီးအဝဲဟ့ၣ်လီၤယၤ လၢပကဆှၢန့ၢ် သုးဖိသံၣ်ဖိအဂီၢ်န့ၣ် ဟ့ၣ်လီၤယၤက့သၢပီၢ်, အဝဲန့ၣ် ပှၤအဲၣ်ပှၤပှၤကလုာ်, အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. အဃိန့ၣ် မဟါဂီၤကျိချံကျိသၣ်လၢာ်ဒီး ဘီးကၢ်ဖိချံလၢာ်မတၤလၢာ်ဒုးခဲအံၤဒုး ပှၤဖံးပှဲၤကဒါ ဘၣ်ဂီၢ်ထီၣ်လံဘၣ်ဒီး, အဃိန့ၣ် ကတီၤထီၣ်အံၤကီၢ်သူလ့ၤန့ၣ် ဆှၢက့ခံကလီၢ်, ယၤတဂၤန့ၣ် ယဆှၢလီၤဝဲဒၣ်သၢကလး လၢအဝဲကၠီဒုန့ၣ်, နာ်က့မဟါဂီၤန့ၣ် သုးခိၣ်ကျၢၢ်ဒုးတဲဘၣ်ယၤလၢ ဆှၢထီၣ်ကျိချံလၢ ဝဲကၠီဒုအိၣ်ဝံၤလံ နာ်က့ဖိဒံဖိသၣ်ဒီးဒုး နီၤဘၣ်န့ၢ်လၢာ်တလၢာ်သ့ၣ်ညါဘၣ် ကၢ်သိးဒီးလၢ သုးခိၣ်အဲၣ်စ့ဝါ သုးခိၣ်ဝဲကၠီဒုဒုး အဝဲသ့ၣ်အိၣ်ဒုး တတုၤလီၤတၢ်နီတမံၤဒံးဘၣ်နီၤ အဃိန့ၣ် သနာ်က့ကတုၤလီၤတၢ်တၢ်လီၤ တဘၣ်နီတမံၤဘၣ်. ပပှၤသုးမုၢ်သံၣ်ဘိလၢဒုးတၢ်ယၤတၢ်ရၢဒုးတၢ် ကျိတလိၣ်ပှ့ၤလဲၣ်. အဃိန့ၣ် ယတဲလံဒီး ပယီၤဟဲထီၣ်တဒူၣ်အံၤန့ၣ် ခးကွၢ်လၢာ်လီၤ တက့ၤဘၣ်လီၢ်ခံဘၣ်. အဃိန့ၣ် မဟါဂီၤဖဲ ဝဲကၠီဒုန့ၣ် ပယီၤမၤသံ ပပှၤဖဲ မတၤဒု လဲၣ်နၤ အဝဲဒၣ် သဝီဖျၢၣ်န့ၣ် ဂီၤလ့ၤခံ လၢဂီၤလ့ၤခံတၢ်တပ့ၤတပၣ်န့ၣ် အဝဲသဝီဖျၢၣ်မး ဖီၣ်မၤသံသဝီဖိသၢဂၤဖဲန့ၣ် ယတဲလၢမဟါဂီၤသဝီလံတၢ်ခါန့ၣ် လၢဒဲလၣ် ဒွဲလၣ် ယကိးတဘၣ်ယဲဘၣ်နီၤ သဝီဖျၢၣ်န့ၣ် သဝီတရၢန့ၣ် ယလဲၤတတုၤနီတဘျီ အဃိန့ၣ် ယလဲၤတုၤဝဲဒၣ်လၢ အဝဲကၠီဒု ယလဲၤတုၤ ယအိၣ်လၢ နိၣ်ဖိဒဲကဝီၤန့ၣ် ယဟဲခးဝဲဘုဘီတဘျီဒီး ယလဲၤတုၤဝဲဒၣ်ဖဲ အိၣ်ကရံၣ်ခံလဲၤလီၤတုၤဖဲဘုဘီန့ၣ် တၢ်န့ၣ်လီၤမး. အဃိန့ၣ် လၢအဂုၤအဂၤ ယတသ့ၣ်ညါဘၣ်နၤ တၢ်လီၢ်ကျါန့ၣ်နီၤ. အဃိန့ၣ် ယအဲၣ်ဒိးတဲဟူဘၣ်က့ၤ ယဖိယလံၤဒ်န့ၣ်လီၤ. အဃိန့ၣ် ခဲအံၤန့ၣ် ပကဆှၢန့ၢ်ဖိသၣ်ရၢတၢ်အီၣ်ပှ့ၤလၢဝဲကၠီဒုန့ၣ် ပှၤလၢသးအိၣ်ဆီၣ်ထွဲမၤစၢၤ မ့ၢ်ထံၣ်လီၤယလဲၤဝဲအံၤဒီး ဟဲသံကွၢ်ယၤသ့, ဆှၢအီၤက့လၢယအိၣ်သ့, ယကဆှၢလီၤန့ၢ်ဖိသၣ်ရၢန့ၣ်, သုမ့ၢ်အဲၣ်ဒိးလၢဖိသၣ်ရၢဒီး ကစံးဘျုးကစံးဖှိၣ်က့ၤသုလၢလဲၤပူၤအခါတအိၣ်ဘၣ် ဖိသၣ်ရၢ ယမၢဒီးပှၤစံးဘျုးသုဘျီဃီလီၤ. နာ်က့ယဲဒုး ယဆှၢန့ၢ်ဝဲသ့ၣ်က့တလိၣ်စံးဘျုးယၤဘၣ်. ထဲမ့ၢ်အဲၣ်ဒိးဝဲကၠီဒုန့ၣ် ယတဲလၢယကစၢ်ကၢ်သိးဝဲကၠီဒု ယတဲသ့လီၤမ့ၢ်နီၤ. အဂုၤအဂၤ တၢ်ဂ့ၢ်လီၤဆီတအိၣ်လၢၤဘၣ်. အဃိန့ၣ် ယအဲၣ်ဒိးတဲဟူဘၣ်ယပှၤကလုာ်ဒ်န့ၣ်လီၤ. မ်တၢ်ထံတၢ်တီကအိၣ်ဒီး ယပှၤကလုာ်လၢအအဲၣ်တၢ်မ့ၢ်တၢ်တီသ့ၣ်တဖၣ်ခဲလၢာ် ကိးဒံကိးနီၢ်ဂၤဒဲး, သုတမ့ၢ်ဝဲဒၣ်ထူဝဲဘၢထီၣ်ခီၣ်လီၢ်တဂ့ၤ, သုတမ့ၢ်ဝဲဒၣ်ဖျးလၢအုၣ်အီၣ်လၢလီၤကတၢ်တဂ့ၤန့ၣ်, မ့ၢ်တၢ်ဆၢဂ့ၤဘၣ်ယပှၤကလုာ်ခဲလၢာ်လီၤ. မ်တၢ်ထံတၢ်တီအိၣ်ဒီးယပှၤကလုာ်တက့ၢ်. တၢ်ဘျုးလီၤ.